Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ October ထီၣ်ဝဲဒၣ် 18 သီလံနီၤ, 2021 မ့ၢ်ဝဲဒၣ်နီၤ Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးပကအိၣ်ခိးဝဲဒၣ်ပှၤဟဲထီၣ်တစဲးဖိခါန့ၣ်နီၤ, ပကဒိကနၣ်ဝဲဒၣ်နီၤ ပှၤသးဝံၣ်တၢ်စဲးနီၤနီၤ လ့လ့ဝါတၢ်သးဝံၣ်တစဲးဖိမ့ၢ်နီၤ. အိၣ်ဆူၣ်အိၣ်ချ့ကိးဂၤဒဲး, Hello Elsie. မၤရွှ့ၣ်. Hello. Okay နီၤ, ပှၤဟဲထီၣ်ဒီကယၤလံအဃိသတးန့ၣ်နီၤ, ပကစးထီၣ်မ့ၢ်နီၤ. အဆိကတၢၢ်န့ၣ်နီၤ, ယကဒုးသ့ၣ်ညါဒၣ်ပှၤလၢအဆဲးလီၤဝဲဒၣ်မံၤနီၤ, လၢဖိသၣ်တၢ်ပြၢအဂီၢ်ဆိကတၢၢ် မ့ၢ်န့ၣ် ပကလဲၤတၢ်ကစီၣ်မ့ၢ်နီၤ. ပှၤဆဲးလီၤမံၤခဲအံၤန့ၣ် အိၣ်ဝဲဒၣ်နွံဂၤလံနီၤ, ပှၤလၢအဘၣ်သးနုာ်လီၤတၢ်ပြၢအိၣ် ဘၣ်ဆၣ်ဒီး သုမ့ၢ်တဟ့ၣ်ထီၣ်ဒ်သုမံၤဘၣ်န့ၣ်နီၤ, ဝံသးစူၤဟ့ၣ်ထီၣ်သုမံၤနီၤ. ပှၤဆဲးလီၤမံၤန့ၣ်အိၣ်ဝဲဒၣ်နီၤ, အဝဲန့ၣ် Strawberry နီၤ, အိၣ်ဒၣ်လၢ North Carolina, Konono ဧါနီၤ, Konono နီၤ, အိၣ်ဝဲဒၣ်လၢ Buffalo, New York, Lucas လၢ Georgia နီၤ, Comer, Georgia, ဘျီဒ်န့ၣ် ဂ့ၤဖျးစိလၢ Grand Rapids, Michigan, စီၤရှဲစၢ သးကျိာ်ဧါနီၤ, သးကျိာ်ဧါ သးကျိာ်ဧါနီၤ, လၢ Portland, Oregon, Sandy Lake လၢ Saint Paul, Minnesota, Santa A လၢ Omaha, Nebraska နီၤ. အဃိသတးန့ၣ် ပှၤလၢအမံၤမ့ၢ်တပာ်ဖဲအံၤအီၤဒ်န့ၣ်နီၤ, ယမ့ၢ်သးပ့ၤနီၣ်အီၤဒ်န့ၣ် သု text ယၤ message ဟ့ၣ်ဒုးသ့ၣ်နီၣ်ယၤသ့, ဒီးလၢသုဟ့ၣ်လီၤသုမံၤမ့ၢ်ဝံၤလံတဖၣ်မ့ၢ်နီၤ, မ့မ့ၢ်လၢအတဟ့ၣ်လီၤဒ်အမံၤဘၣ်န့ၣ်နီၤ, တဘၣ်သးပ့ၤနီၣ်ဟ့ၣ်လီၤမံၤဒ်တဂ့ၤနီၤ, အဝဲန့ၣ် ထဲတနွံပူၤလီၤနီၤ, ပကတူၢ်လိာ်ဒၣ်ထဲတနွံညါအတီၢ်ပူၤလီၤနီၤ. အဃိသတးန့ၣ် ဖိသၣ်လၢအနုာ်လီၤသးပြၢန့ၣ် သးနံၣ် 3 နံၣ်တုၤဝဲဒၣ်လၢ 5 နံၣ်နီၤ, တၢ်ပြၢန့ၣ်ကဲဒၣ်တၢ်ရူဘံမဲာ်ဒၣ်ကးခီၣ်ထံးတုၤဟးကတၢၢ်, ဒီးပှၤလၢအနုာ်လီၤသးပြၢန့ၣ် ကဘၣ်ဟ့ၣ်ထီၣ်ဝဲဒၣ်နီၤ, ဖိသၣ်မံၤဒီးသးနံၣ်အိၣ်ဆိးတၢ်လီၢ်လၢလီတဲစိန့ၣ် 587825683 နီၤ, 587825683 နီၤ. အဝဲန့ၣ် တၢ်တီထီၣ်မံၤန့ၣ် 17 သီတုၤလၢ 23 သီလီၤနီၤ, တနံၤညါအံၤန့ၣ် 28 သီလံ, ဒီးယဟ့ၣ်သုတၢ်ဆၢကတီၢ်လၢလါ November ဒီတလါ practice အဂီၢ်မ့ၢ်နီၤ, တုၤလၢ November 28 သီဒ်န့ၣ်နီၤ, တချုးတံၢ်န့ၣ် ယကကိးဒုးသ့ၣ်ညါဝဲဒၣ်နီၤ, ပှၤလၢအဟ့ၣ်ထီၣ်ဖိမံၤခဲလၢာ်လၢကဘၣ်ဆှၢဝဲဒၣ် video ဒ်လဲၣ်မ့ၢ်နီၤ, အဝဲန့ၣ်မ့ၢ်ဒၣ်တၢ်ဘိးဘၣ်သ့ၣ်ညါတခါန့ၣ်လီၤ. Okay ခဲအံၤန့ၣ် ပကလဲၤဝဲဒၣ်လၢနီၤ တၢ်ကစီၣ်နီၤ, ဒီးတနံၤညါအံၤန့ၣ် အဆိကတၢၢ်န့ၣ် ကပာ်ဖျါထီၣ်ဆိဝဲဒၣ်နီၤ, အဝဲန့ၣ် ထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်နီၤ, ဒီးထံလီၢ်ကီၢ်ပူၤတၢ်ကစီၣ်ဒၣ်ဝဲန့ၣ်နီၤ, တၢတခါန့ၣ်နီၤ, ပယီၤသုးဒၣ်ဝဲန့ၣ်နီၤ, ပယီၤသုးဒၣ်ဝဲ အဝဲသ့ၣ်ကပျၢ်လီၤက့ၤဒၣ် ပှၤ 1316 ဂၤလၢအဖီၣ်ဃာ်ဝဲနီၤ, ကပျၢ်လီၤက့ၤဒၣ်ပှၤ 1316 ဂၤလၢအဖီၣ်ဃာ်ဝဲနီၤ, ဒီးအဝဲအံၤန့ၣ်နီၤ, ပယီၤသုးဒၣ်ဝဲန့ၣ် လၢအဝဲသ့ၣ်ဟံးန့ၢ်ဆူၣ်ဝဲဒၣ်တၢ်စိကမီၤနီၤ, ဒီးပှၤလၢအနုာ်လီၤနီၤ ထီဒါအီၤဒီးမၤဝဲဒၣ် protest အကျါန့ၣ်နီၤ, အဝဲသ့ၣ်ဖီၣ်ဝဲဒၣ်ဒီဒူၣ်ဒီထၢနီၤ, ဖဲန့ၣ်န့ၣ်နီၤ တဲဒၣ်လၢ အဝဲန့ၣ်လၢ October 18 သီနံၤန့ၣ် အဝဲသ့ၣ်ဘိးဘၣ်ရၤလီၤဝဲဒၣ်လၢကပျၢ်လီၤဝဲဒၣ်ပှၤန့ၣ်နီၤ, 1316 ဂၤနီၤ, အဝဲန့ၣ်နီၤ မင်းအောင်လှိုင် ဒၣ်ဝဲန့ၣ်နီၤ ဘိးဘၣ်သ့ၣ်ညါလီၤဝဲဒၣ်လၢနီၤ မြဝတီ တၢ်ကစီၣ်ဒၣ်ဝဲနီၤ, အဃိသတးန့ၣ်နီၤ သွံၣ်တဒုအံၤ ဘိးဘၣ်သ့ၣ်ညါလီၤဝဲဒၣ်လၢ မြဝတီ တၢ်ကစီၣ်ဒၣ်ဝဲ ဒီးတဲဝဲဒၣ်နီၤ, အဝဲန့ၣ် ဘိးဘၣ်သ့ၣ်ညါတဲဒၣ်လၢတၢ်ဒိသူၣ်ဒိသးဖီခိၣ်န့ၣ် ကပျၢ်လီၤက့ၤဒၣ်ပှၤသ့ၣ်တဖၣ်အံၤနီၤ, လၢသီတင်းကျွတ်မ့ၢ်နီၤ, သီတင်းကျွတ်န့ၣ် ကဲဒၣ်တၢ်ဒွဲၣ်မ့ၣ်အူအလါမ့ၢ်ဧါနီၤ, အဝဲန့ၣ် လၢကီၢ်ပယီၤပူၤန့ၣ်နီၤ, ဒီးတၢ်ဘူၣ် ပတဲတၢ်လဲၣ် ကဲဝဲဒၣ်ဒ်သိး သီတင်းကျွတ်န့ၣ် အကဲဝဲဒၣ် ဟ့ၣ်ကီးယတဘၣ်လဲၣ်နီၤ, နာ်က့ပှၤဒွဲၣ်ဒၣ်ပနဲက့ၤ ဒီးပှၤလဲၤ ဘူၣ်ထီၣ်ဘါထီၣ်ဝဲဒၣ်ပှၤသးပှၢ်ဟ့ၣ်တၢ်ယူးယီၣ်မ့ၢ်နီၤ, အဲၣ်ဒိးစံးဒၣ်တမ့ၢ်လၢဘါထီၣ်ဘၣ် နာ်က့လဲၤဟ့ၣ်တၢ်ယူးယီၣ်ဒ်န့ၣ်သ့ၣ်တဖၣ် ဒီးမၤဘူၣ်မၤဘါနီၤ, မ့ၢ်ဝဲဒၣ်ပှၤဘိးဒၣ်လုၢ်လၢ်ဒီး ပျၢ်လီၤက့ၤဝဲဒၣ်နီၤ, ဒီးတဲဝဲဒၣ်မ့ၢ်နီၤ အါတက့ၢ်ပှၤလၢအပျၢ်လီၤဝဲဒၣ်သ့ၣ်တဖၣ်န့ၣ်နီၤ တၢ်ပျၢ်လီၤဝဲဒၣ်အီၤလၢနီၤ, အဝဲန့ၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢတၢ်ပျၢ်လီၤလၢအဝဲန့ၣ် ပုဒ်မ 401 အဖီခိၣ်ဒီးတဲဒၣ်နီၤ, တၢ်ဟ့ၣ်ဝဲဒၣ်အီၤတၢ်ပလီၢ်လၢနီၤ, အဝဲသ့ၣ်မ့ၢ်မၤကမၣ်တၢ်စံၣ်ညါတဘျီန့ၣ်နီၤ အိၣ်ဒၣ်လီၤလၢနီၤ တၢ်ကဟ့ၣ်အီၤတၢ်စံၣ်ညီၣ်လီၤနီၤ, အဃိသတးန့ၣ် အဝဲသ့ၣ်တဲ အဝဲတဲဒၣ်ဒ်န့ၣ်ဒီးပျၢ်လီၤဝဲဒၣ်, ဒီးတဲဒၣ်ပှၤလၢကပျၢ်လီၤအကျါန့ၣ်နီၤ, ပှၤလၢအကဲဝဲဒၣ် ရုပ်ရှင်မင်းသမီးမင်းသားနီၤ, ပာ်ဝဲဒၣ်အါမးနီၤ, ရုပ်ရှင်မင်းသမီးမင်းသားနီၤ, ပှၤလၢအကဲ celebrity နီၤ, ဒီးပယီၤသုးဖီၣ်ဝဲဒၣ်နီၤ celebrity ဒံးအါမးနီၤ, ဖဲန့ၣ်န့ၣ်နီၤ ပှၤလၢကပျၢ်လီၤဝဲအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် ပျ့ၤဒံၣ်အူ, ပိုင်တံခွန်နီၤ, ရဲတိုင်း, အင်ဒရာကျော်ဇံနီၤ, အဝဲသ့ၣ်ကပာ်သ့နီၤ, အဝဲန့ၣ် ပီၢ်ရီ ဦးခင်မောင်မြင့် တဲဝဲဒၣ်နီၤ, ဒီးအဝဲန့ၣ် ခင်မောင်မြင့် တဲဝဲဒၣ်မ့ၢ်နီၤ, ပှၤလၢကပျၢ်လီၤဝဲန့ၣ် အိၣ်ဝဲဒၣ် သၢပိုင်းမ့ၢ်နီၤ, သၢခုမ့ၢ်နီၤ, စံးတၢ်န့ၣ်နီၤ ပှၤလၢအဝဲန့ၣ် ပှၤ 4300 အကျါန့ၣ်နီၤ, ပိုင်တံခွန်ဒီး ပျ့ၤဒံၣ်အူသ့ၣ်ကပာ်ဝဲဒၣ်နီၤ, ဘၣ်ဆၣ်ဒီးနီၤ လၢပှၤ 1300 ဘျဲၣ်နီၤ, အန့ၣ်န့ၣ်နီၤ ပှၤလၢအလီၤဃိအကျါန့ၣ်နီၤ ပှၤလၢအကဲဝဲဒၣ် ရုပ်ရှင်မင်းသမီးမင်းသား တပာ်ဒံးဘၣ်နီၤ, ဒီးအဝဲသ့ၣ်န့ၣ်နီၤ ပှၤလၢဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ် လိာ်ကွီၤဝဲဒၣ်လၢ 505 အမူၣ်မ့ၢ်နီၤ, အဃိသတးန့ၣ်နီၤ ကပျၢ်လီၤဝဲဒၣ်နီၤ ပှၤလၢအဖီၣ်ဃာ်ဝဲဒၣ်အကျါန့ၣ် ရုပ်ရှင်မင်းသမီးမင်းသား လၢအဖီၣ်ဃာ်ဝဲကပာ်, ဒ်န့ၣ်အသိးနီၤ ပှၤလၢအဝဲသ့ၣ်နီၤ အိးထီၣ်ဃာ်ဝဲဒၣ်အမူၣ်မ့ၢ်နီၤ, စံးတၢ်န့ၣ် ပာ်ဃာ်ဝဲဒၣ်တၢ်မူတၢ်ရၤလၢအဖီခိၣ်န့ၣ် အိၣ်ဝဲဒၣ် ဝါစိမိအူ, ကျော်ကျော်နန္ဒ, ဟန်နီတာ, သက်မွန်မြင့်နီၤ, G Fat, Calvin K, Mary နီၤ, ဖော်အဲၣ်ထါပာ်က့နီၤ, ခါရၣ်, စူၡၣ်နၢ်, ချစ်သူဝေနီၤ, J Fire, သီဟထွန်း, အေဝယသောင်း, အေမြတ်သူနီၤ, ညီနန္ဒ, Makeup မထက်နီၤ, Makeup မံၤအူမၤ, ဆူပန်းနွယ်, သားငယ်, အောင်ထက်, နန်းသူဇာ, သွင်ပပနီၤ, ပှၤသ့ၣ်တဖၣ်န့ၣ်နီၤ တဲဝဲဒၣ်ကပျၢ်လီၤက့ၤဝဲက့မ့ၢ်နီၤ, ကပျၢ်လီၤတမ့ၢ်ဘၣ်, ပှၤသ့ၣ်တဖၣ်န့ၣ်န့ၣ် ဖီၣ်ဃာ်ဘၣ်နီၤ, အိးထီၣ်ဃာ်ဒၣ်တၢ်မူတၢ်ရၤလီၤ, ဒီးစံးတၢ်န့ၣ် ပိတ်ကွံာ်ဝဲဒၣ်တၢ်မူတၢ်ရၤနီၤ, အဃိန့ၣ် ပယီၤသုးန့ၣ်နီၤ အဲၣ်ဒိးမၤအိၣ်မဲာ်အိၣ်နါနီၤ, အဃိန့ၣ်န့ၣ် အကွဲးတမံၤလီၤနီၤ, ကဟဲဒ်လဲၣ်န့ၣ် ပတသ့ၣ်ညါဒံးဘၣ်နီၤ, ဒီးလၢအဝဲန့ၣ်ကီၢ်ပယီၤပူၤန့ၣ်နီၤ ဖဲလၢပယီၤသုးဒၣ်ဝဲန့ၣ် ပူထီၣ်လီထီၣ်တၢ်ဒီးမၤသံမၤဝီတၢ်ဒ်န့ၣ်နီၤ, ပှၤကမျၢၢ် ပာ်ဃုာ်ဝဲဒၣ်ဒီးပှၤလၢအမံၤဟူသၣ်ဖျါလၢအဆၢထၢၣ်ဃုာ်ဒီးပှၤကမျၢၢ်အိၣ်ဝဲဒၣ်အါမး, ဒ်န့ၣ်အသိးနီၤ ပှၤလၢအတခဲဘၣ်ဒီးပှၤလၢအကွၢ်ထဲအကစၢ်ဂီၢ်သ့ၣ်နီၤ လီၤဆီဒၣ်တၢ်လၢ ရုပ်ရှင်မင်းသမီးမင်းသား န့ၣ် အိၣ်စ့ၢ်ကီးဒၣ်ဒီဒူၣ်နီၤ, ဒီးမ့ၢ်ဝဲဒၣ်မတၤသ့ၣ်တဖၣ်လဲၣ်နီၤ, မ့ၢ်ဝဲဒၣ်ပှၤသ့ၣ်တဖၣ်အံၤနီၤ, ပှၤသ့ၣ်တဖၣ်အံၤန့ၣ်နီၤ တမၤဃုာ်ဝဲဒၣ်နီၤ ပှၤကမျၢၢ်ဘၣ်နီၤ, တအဲၣ်ဒိးလၢအဝဲသ့ၣ် ပကတဲဒ်လဲၣ် ဘၣ်တၢ်ကီတၢ်ခဲဘၣ်နီၤ, ဖဲလၢထံကီၢ်ဒီဘ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ပယီၤသုးဒၣ်ဝဲအတၢ်ပူထီၣ်လီထီၣ်ဒ်ဒီးပှၤဂဲၤဆၢထၢၣ်ထီဒါန့ၣ်နီၤ ပှၤသ့ၣ်တဖၣ်န့ၣ် အိၣ်ဘှ့ၣ်အိၣ်ဘှီၣ်လီၤနီၤ, အဝဲန့ၣ် သုသ့ၣ်ညါအိၣ်ပှဲၤဂၤလဲၣ် အဝဲန့ၣ် မိုးအောင်ရင်နီၤ, ယကိးအမံၤမးတဘၣ်လၢၤဘၣ် တၢ်ဒုးယဲအီၤနီၤ, ဘျီဒ်န့ၣ် ခန့်စည်သူနီၤ, ဒီးတဂၤန့ၣ်အမံၤဒ်လဲၣ်လၢ ခိၣ်သးဃံတရီတရီတဂၤန့ၣ်နီၤ, တကွၢ်လၢပယီၤတၢ်ဂီၤမူဖးယံာ်အီၤန့ၣ် ကိးအမံၤတဘၣ်လၢၤဘၣ်နီၤ, ဒီးအိၣ်ဒံးတကျါအံၤဒံးနီၤ, ပာ်ဃုာ်ဒီးမ့ၢ်သးနူသ့ၣ်နီၤ, ပာ်ဃုာ်ဒီးစူပၣ်ထွါသ့ၣ်နီၤ, ဒီးပှၤသ့ၣ်တဖၣ်အံၤန့ၣ်နီၤ ထၢထၢမူအူနီၤ, ဒီးအဝဲန့ၣ် စိမြတ်သူဇာ, စိမြတ်နန္ဒာနီၤ, ဒီး မိုးယုစၢ် ပာ်ဃုာ်ဝဲဒၣ်ဒီး Melody နီၤ, ဒီးပှၤသ့ၣ်တဖၣ်အံၤန့ၣ် မ့ၢ်ဘၣ်တဲလိၤလိၤန့ၣ်နီၤ အါတက့ၢ်န့ၣ် အဝဲသ့ၣ်မ့ၢ်စ့ၢ်ကီး ပယီၤသုးမီၤစိရိၤအဒူၣ်အထၢလီၤနီၤ, ညီနုၢ်န့ၣ်နီၤ ပှၤလၢအမၤတၢ်အၢတၢ်သီန့ၣ် ပှၤဆီၣ်ထွဲအီၤန့ၣ် မ့ၢ်အိၣ်ဒၣ်အကစၢ်အဒူၣ်အထၢလီၤ, အဒိဒ်သိးလၢပှၤကညီပၤန့ၣ် နမ့ၢ်ကွၢ်လၢ KNU န့ၣ်နီၤ ခိၣ်နၢ်လၢအမၤ NCA န့ၣ် ပှၤလၢအဆီၣ်ထွဲန့ၣ် အိၣ်ဒၣ်အကစၢ်ဒံၣ်ကစၢ်ဖိလီၤနီၤ, ပှၤဂၤတမၤဃုာ်အီၤဘၣ်မ့ၢ်နီၤ, ဒ်န့ၣ် OK နီၤ, အဝဲန့ၣ်မ့ၢ်ဒၣ်နီၤ တၢ်ကစီၣ်တခါနီၤ, ဒီးဆူညါတခါန့ၣ်နီၤ, လၢအဝဲန့ၣ် ချင်းပြည်နယ်မြို့တော် ဟားခါးနီၤ, ချင်းကလုာ်ဒူၣ်အဝ့ၢ်ခိၣ်န့ၣ် အမံၤမ့ၢ်ဝဲဒၣ် ဟားခါးနီၤ, အဝဲန့ၣ် ပယီၤသုးဒၣ်ဝဲန့ၣ်နီၤ လဲၤထီၣ်ဝဲဒၣ်ဒီဒူၣ်ဒီထၢ ဘၣ်ဆၣ်ဒီးခဲခဲအံၤန့ၣ်နီၤ အဝဲသ့ၣ်တဖၣ်လဲၤလၢမဲာ်ညါတသ့က့ၤလၢလီၢ်ခံတသ့ အိၣ်ကတံာ်ဃာ်ဝဲဒၣ်လၢတၢ်ဘၢၣ်တီၢ်နီၤ, ခီဖျိလၢချင်းသုးမုၢ်ဒၣ်ဝဲဒီး ချင်း PDF ဒၣ်ဝဲနီၤ, အဝဲန့ၣ် ပကတဲတၢ်လၢယါဝဲသ့ၣ်မ့ၢ်နီၤ, ဒီးတဲဝဲဒၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ချင်းပြည်နယ် ကလံၤစိးနီၤ, ချင်းပြည်နယ် အဝ့ၢ်ခိၣ်နီၤ ဟားခါးဖဲန့ၣ်န့ၣ် ပယီၤသုးန့ၣ် ဟဲထီၣ်ဝဲဒၣ်ဒီဒူၣ်ဒီထၢနီၤ, ဒီဒူၣ်ဒီထၢန့ၣ် သိလ့ၣ်လၢအခိၣ်လၢအထံနီၤ, တကးဒံးဘၣ်န့ၣ်နီၤ လဲၤထီၣ်ဝဲဒၣ်လၢ သံချပ်ကား နီၤ, သိလ့ၣ်လၢပှၤတ့လၢထးဒီခိၣ်ဝဲန့ၣ် အိၣ်ဒီးအပျီဖးဒိၣ်တခါန့ၣ် သုထံၣ်လၢပှၤမ့ၢ်ဒိးစ့ၢ်ကါန့ၣ်ဧါ, လဲၤထီၣ်ဝဲဒၣ်လၢ သံချပ်ကား သ့ၣ်တဖၣ်သ့ၣ်, ဒီးလဲၤထီၣ်ဝဲဒၣ်လၢ truck ကားသ့ၣ်တဖၣ် သုးအ truck ကားဖးဒိၣ်သ့ၣ်နီၤ, အခိၣ်လၢအဝဲန့ၣ်အထံထံသ့ၣ်တဖၣ်နီၤ, ဒီး အဝဲသ့ၣ်တဖၣ်လဲၤထီၣ်ဝဲဒၣ်နီၤ, ဖဲန့ၣ်န့ၣ်နီၤ CNF နီၤ, လၢအမ့ၢ်ဝဲဒၣ်နီၤ ချင်းအမျိုးသားတပ်ဦး ဒီး ချင်းဒေသပြည်သူ့ကာကွယ်ရေးတပ်ဖွဲ့ နီၤ CDF ဒၣ်ဝဲန့ၣ်နီၤ, ခးဝဲဒၣ်အဝဲသ့ၣ်နီၤ လၢကျဲအဃိန့ၣ် အဝဲသ့ၣ်ဆဲးလဲၤဒၣ်တသ့ဘၣ်နီၤ, ဒီးပယီၤသုးဒၣ်ဝဲန့ၣ်နီၤ အဝဲသ့ၣ်တယာ်ဃာ်ဝဲဒၣ်လၢကထီၣ်ဒုးပံာ်ပူၤဝဲဒၣ်အဝဲန့ၣ် ချင်းကီၢ်စဲၣ်လီၤနီၤ, ခဲခဲအံၤန့ၣ် ပှၤလၢအယါပယီၤသုးတပှၢ်န့ၣ် ကချ့ၣ်ဒီးချင်းနီၤ, ဒီးအဝဲန့ၣ် KNLA နီၤ လၢပှၤကညီတပၤနီၤ, ဒီးကရံၣ်နံၣ်နီၤ ကရံၣ်နံၣ်နာ်က့ ပှၤယါပယီၤသုးတပှၢ်လီၤနီၤ, တအိၣ်ဘှံးနီတထံၣ်ဘၣ်နီၤ, အဃိသတးန့ၣ် ဒီပုၢ်ဝဲၢ်သ့ၣ်န့ၣ် ဆီၣ်ထွဲဝဲဒၣ်ကရံၣ်နံၣ်စ့ၢ်ကီးနီၤ, ဒီးအဝဲသ့ၣ်တဖၣ်န့ၣ်နီၤ စးထီၣ်ဒၣ်လၢလါအီးထိဘၢၣ်ထီၣ်န့ၣ် ဟဲထီၣ်ဝဲဒၣ်လၢသိလ့ၣ်ဒီဒူၣ်ဒီထၢနီၤ, ဟဲထီၣ်ဝဲဒၣ်လၢ မကွေး ပခုက္ကူ ပီၣ်နီၤ ကျဲဖဲန့ၣ်သ့ၣ်နီၤ, လဲၤထီၣ်ဝဲဒၣ်လၢ မင်းတပ် မတူပီနီၤ, လဲၤထီၣ်ဝဲဒၣ်ဖဲန့ၣ်န့ၣ်နီၤ အဝဲန့ၣ် ပယီၤသုးန့ၣ်နီၤ ဟဲထီၣ်ဝဲဒၣ်န့ၣ်နီၤ အဝဲအသံချပ်ကားခံခိၣ်နီၤ, ဒီးအသိလ့ၣ် 38 ခိၣ်ဒၣ်ဝဲန့ၣ်နီၤ လၢလါအီးထိဘၢၣ် တုၤလၢလါအီးထိဘၢၣ် 13 သီထဲန့ၣ်န့ၣ်နီၤ တၢ်မၤဟးဂီၤကွံာ်ဝဲဒၣ်နီၤ, မတၤမၤဟးဂီၤလဲၣ် ချင်းအဖွဲ့လီၤနီၤ, ချင်းအသုးမုၢ်ဒီး ချင်းအဝဲန့ၣ် PDF သ့ၣ်နီၤ, အဝဲန့ၣ် မၤဟးဂီၤဝဲဒၣ်အသိလ့ၣ်န့ၣ် 38 ခိၣ်ဒီး သံချပ်ကားန့ၣ် ခံခိၣ်ညါနီၤ, တမ့ၢ်တၢ်စှၤဘၣ်နီၤ, အဃိသတးန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ တဲဝဲဒၣ်လၢနီၤ တုၤလၢလါအီးထိဘၢၣ် 16 သီဖဲန့ၣ်န့ၣ်နီၤ ချင်းသ့ၣ်တဖၣ်န့ၣ် နုာ်လီၤခးစ့ၢ်ကီးနီၤ လၢကျဲဘၢၣ်တီၢ်နီၤ, ဒီးပယီၤသုးပာ်န့ၣ်သံတစှၤန့ၣ်လွံၢ်ဂၤ အဝဲန့ၣ်တစှၤန့ၣ်လွံၢ်ဂၤဘၣ် ဒီးဘၣ်ဒိဝဲဒၣ် 18 ဂၤနီၤ, ဒီးတၢ်မၤဟးဂီၤအါထီၣ်ကဒီးအကါဝဲဒၣ်နွံခိၣ်ညါနီၤ ဒီးအဝဲသ့ၣ်နီၤ အကါဂီၤနွံခိၣ်ဒီး လၢလါအီးထိဘၢၣ် 17 သီဒ်န့ၣ်နီၤ တၢ်လီၢ်လၢအစီၤစုၤဒီးတၢ်သဝီဖဲန့ၣ်န့ၣ်နီၤ ချင်းဝဲန့ၣ်သုးမုၢ်ဒီးမၤဟးဂီၤကဒီးအသိလ့ၣ်အစုညါခွံခိၣ်ကဒီးနီၤ, အဃိသတးန့ၣ် ပှၤဒူၣ်အကါအိၣ်ဒီဒူၣ်နီၤ လဲၤထီၣ်ဒီးတၢ်ယါတၢ်လဲၤလူလီၤ, အန့ၣ်အီၤဒ်န့ၣ်နီၤ တၢ်စုကဝဲၤန့ၣ်နီၤ တဂ့ၤထဲသိးပယီၤသုးဘၣ်နာ်က့သ့ၣ်နီၤ ယါလဲၤလူနီၤ လၢန့ၣ်အဝဲန့ၣ် ပယီၤသုးအကါလၢအခိၣ်လၢအထံထံသ့ၣ်တဖၣ်ဟးဂီၤမ့ၢ်နီၤ, အဃိသတးန့ၣ်နီၤ ပယီၤသုးတဖၣ်ကဆဲးလဲၤစုညါဒီးလဲၤဝဲဒၣ်တသ့ဘၣ်နီၤ, အဝဲန့ၣ်အစ့ၢ်ကီးဒီးကဟဲဒီးတညီစ့ၢ်ကီးဘၣ်နီၤ, မ်မ့ၢ်ကတၢ်ကီတၢ်ခဲတမံၤအီၤဒ်န့ၣ် ခဲခဲန့ၣ် တၢ်ဂၢၢ်ဒိၣ်မးနီၤ, ဒီးချင်းကီၢ်စဲၣ်န့ၣ် အကဲဒၣ်ကီၢ်ပယီၤထးခီန့ၣ်နီၤ, အဝဲန့ၣ်ဘှ့ၣ်လီၤတၢ်ဂၢၢ်တပှၢ်လီၤ ချင်းကချ့ၣ်သ့ၣ်အကီၢ်န့ၣ်နီၤ, ဆိကမိၣ်နအိၣ်လၢပှၤကညီကီၢ်နီၤ ကစၢၢ်တီနီၢ်ဧါ ကစၢၢ်မတၤသ့ၣ် ကစၢၢ်ဘံၣ်ဘံၣ်လံနီၤ, နလဲၤလၢချင်းတပၤန့ၣ် တၢ်ကပာ်လိၤလဲၣ်လဲၣ်လီၤနီၤ, ချင်းဒီးအဝဲန့ၣ်ကချ့ၣ်န့ၣ်နီၤ ကစၢၢ်ကလိနီၤ, လၢကီၢ်ပယီၤထးခီတပၤန့ၣ်ဒီး တၢ်ဂၢၢ်ဒိၣ်မးဒီးတဲဒၣ်နၢ်ဝါလီၤမ့ၢ်နီၤ, ဒီးတၢ်ချံပှၢ်န့ၣ် နတထံၣ်တၢ်ရှဲရှဲလဲၣ်လဲၣ်ဘၣ်နီၤ, လၢတၢ်န့ၣ်အဃိန့ၣ်နီၤ ပယီၤသုးဒီးချင်းသုးမုၢ်ခံပၤလၢာ်န့ၣ် ပာ်ဂၢၢ်ဘၣ်စၢၤသးစဲး ဘၣ်မနုၤဃိလဲၣ် လၢခံခီပၤအဂီၢ်န့ၣ်နီၤ ကဒုးတၢ်န့ၣ် ကဒုးလိာ်သးန့ၣ်တညီဘၣ်အဃိသတးန့ၣ်နီၤ မူခိၣ်ကလံၤသီဂီၤဖီခိၣ်န့ၣ် အဝဲသ့ၣ်အိၣ်ဂၢၢ်ဒၣ်တစဲးဖိနီၤ, မ့ၢ်ဝံၤန့ၣ် ကစးထီၣ်ယါလိာ်ကဒီးသးလီၤနီၤ, အဃိန့ၣ်နီၤ အဝဲန့ၣ် KNU သ့ၣ်နီၤ KNLA သ့ၣ် တ့စၢ်လီၤသုသးတဂ့ၤနီၤ, လၢကီၢ်ပယီၤထးခီနီၤ, လၢကီၢ်ပယီၤအဝဲန့ၣ် ထးခီန့ၣ် ကချ့ၣ်ဒီးချင်းနီၤ, လၢကီၢ်ပယီၤအဝဲန့ၣ် မုၢ်ထီၣ်တပၤန့ၣ်နီၤ ကရံၣ်နံၣ်ယိၤဒိၣ် KNLA နီၤ သုဝဲသ့ၣ်သုအိၣ်လၢကီၢ်ပယီၤမုၢ်နုာ်တပၤန့ၣ် ရခၢၣ်နီၤ, အဃိသတးန့ၣ်နီၤ အဝဲန့ၣ် တ့စၢ်လီၤသးတအိၣ်ဘၣ်နီၤ, ပှၤဒုးဝဲဒၣ်ပယီၤသုးဝဲဝါဝါလီၤနီၤ, အနီၣ်ဂံၢ်မ့ၢ်အါထဲလဲၣ်ထဲလဲၣ်နာ်က့ တၢ်လၢတၢ်ဒုးတၢ်ယၤန့ၣ် အရ့ဒိၣ်ဝဲဒၣ်မနုၤလဲၣ် နသးတဟီၣ်လီၤနီၤ, နနီၣ်ဂံၢ်မ့ၢ်အါနာ်က့ နသးတဟီၣ်မ့ၢ်တအိၣ်ဘၣ်န့ၣ် နဒုးတၢ်တနၢၤဘၣ်နီၤ, တၢ်လၢတၢ်ဒုးတၢ်ယၤန့ၣ် တမ့ၢ်ထဲလီၤလၢအဝဲန့ၣ် နဂံၢ်နဘါ တမ့ၢ်ထဲလီၤလၢအဝဲန့ၣ် တၢ်စုကဝဲၤဘၣ်နီၤ, နသးဂံၢ်ဘါဒီးကမျၢၢ်တၢ်ဆီၣ်ထွဲန့ၣ်မ့ၢ်တၢ်ရ့ဒိၣ်နီၤ, အဃိသတးန့ၣ် ကမျၢၢ် ကမျၢၢ်န့ၣ် ကဘၣ်ဆီၣ်ထွဲစ့ၢ်ကီးဝဲဒၣ်သုးမုၢ်နီၤ, ကဘၣ်ဆီၣ်ထွဲဝဲဒၣ်သုးမုၢ်လၢတၢ်ကိးကပၤဒဲးနီၤ, တမ့ၢ်ထဲလီၤလၢဘၣ်တဲလဲလဲဘၣ်နီၤ, ဘၣ်မၤစၢၤစ့ၢ်ကီးဝဲဒၣ်လၢတၢ်ဒီသဒၢနီၤ, လၢတၢ်လိၣ်တၢ်လဲသ့ၣ်တဖၣ်နီၤ. ဒီးညီနုၢ်န့ၣ် ပှၤသ့ၣ်ညါယၤနီၤ, ယတဲတၢ်ကစီၣ်ပှၤသ့ၣ်ညါယၤနီၤ, တၢ်လိၣ်တၢ်လဲမ့ၢ်န့ၣ် ပှၤဃ့ထီၣ်ယၤနီၤ, အဃိသတးန့ၣ် ခဲအံၤန့ၣ် ပလိၣ်ဘၣ်ဝဲဒၣ် တိၢ်မၤဘူၣ်နီၤ, တိၢ်မၤဘူၣ်နီၤ, လၢအဝဲန့ၣ် ပှၤဃ့ထီၣ်ဝဲဒၣ် မတၤဒ်လဲၣ် printer စဲးနီၤ, အိၣ်စ့ၢ်ကီးဝဲဒၣ်တဖျၢၣ်နီၤ, ဒီး project ဖးဒိၣ်တခါလၢပကမၤနီၤ, အဃိသတးန့ၣ်နီၤ, အဝဲန့ၣ် ဆ့ကၤ T-shirt သ့ၣ်နီၤ, ကဟဲတုၤန့ၣ် ကအိၣ်ဝဲဒၣ်တနွံမ့ၢ်နီၤ, သးစၢ်လၢမၤစၢၤယၤန့ၣ် တဲဝဲဒၣ်နီၤ, တနွံအဃိသတးန့ၣ် မ့ၢ်ဟဲတုၤန့ၣ် မ့မ့ၢ်တၢ်လီၢ်လၢအဘူးသ့ၣ်န့ၣ်မ့ၢ်နီၤ, ယကလဲၤဟးနီၤ, ဒီးသုမ့ၢ်အဲၣ်ဒိးဟ့ၣ်တိၢ်မၤဘူၣ်န့ၣ်နီၤ, သုဟ့ၣ်နီၤ, ဒီးအဝဲန့ၣ် ယကဟ့ၣ်လီၤဝဲဝဲဒၣ်လၢနီၤ, ပှၤလၢအလိၣ်ဘၣ်ဝဲဒၣ်သ့ၣ်တဖၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်ကဆဲးကျၢသုတဂၤတဂၤဒ်န့ၣ် ဘၣ်သ့ၣ်သ့ၣ်တသ့ၣ်ညါသုဘၣ်မ့ၢ်ဧါနီၤ, မ့မ့ၢ်ယၤဒ်န့ၣ် ထီဘိလၢ YouTube အဃိန့ၣ်နီၤ, အသ့ၣ်ညါအဃိန့ၣ် တၢ်မ့ၢ်လိၣ်န့ၣ် ပှၤဃ့ထီၣ်နီၤ, ပှၤဃ့ထီၣ်ဒီး ယဲတမ့ၢ်ဂီၢ် Jeff Bezos တမ့ၢ်ကီး အဝဲန့ၣ် Bill Gates အိၣ်ဒီးစ့ဒီဒူၣ်ဒီး မၤတဘၣ်စ့ဘၣ်နီၤ, အဃိသတးန့ၣ် ပဘၣ်မၤစၢၤလိာ်သးကဒဲကဒဲလီၤနီၤ. Okay အဝဲန့ၣ်မ့ၢ်ဝဲဒၣ်နီၤ, ကီၢ်ပယီၤထံလီၢ်ကီၢ်ပူၤတၢ်ကစီၣ်နီၤ, ဒီးပကကွၢ်ဝဲဒၣ်တၢ်ဂီၤတစဲးဖိဒီးတၢ်ကစီၣ်လၢ တၢ်ဂီၤပာ်ဖျါထီၣ် အဝဲအံၤန့ၣ်မ့ၢ်ဝဲဒၣ်မတၤလဲၣ်, မ့ၢ်မီၢ်ကိနီၤ, မ့ၢ်မီၢ်ကိဒီးအဝဲန့ၣ်နီၤ, တဘျီခါန့ၣ် ဒိတၢ်ဂီၤမူနီၤ, ဒီးဒိတၢ်ဂီၤမူဘၣ်သ့ၣ်သ့ၣ် ကၠီၣ်ကျိလၢတၢ်ဂီၤမူပူၤ ဘၣ်ဆၣ်ဒီးခဲအံၤ မ့ၢ်မီၢ်ကိခဲအံၤန့ၣ်နီၤ, ကၠီၣ်ကျိနီၢ်ကီၢ်လၢပှၢ်ပူၤလီၤနီၤ, ဒီးမ့ၢ်မီၢ်ကိတဝဲဒီးအမါတဝဲန့ၣ်နီၤ, မ့ၢ်မါလၢအမုာ်နီၢ်တပှၢ်လီၤနီၤ, အဝၤလဲၤအိၣ်လၢပှၢ်ပူၤန့ၣ်နီၤ, အမါပိာ်စ့ၢ်ကီးအခံလီၤနီၤ, အမါဒီးအဖိတဝဲနီၤ, လဲၤအိၣ်ဒီးအဝဲသ့ၣ်စ့ၢ်ကီးလီၤမ့ၢ်နီၤ. ဒီးအဂၤတခါအံၤန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ, ကရံၣ်နံၣ်ကီၢ်စဲၣ်နီၤ, အဝဲန့ၣ် ကရံၣ်နံၣ် PDF သးစၢ်တဂၤနီၤ, ဒီးဒ်သုထံၣ်ဝဲဒၣ်အသိးလီၤနီၤ, ပယီၤဆဲးလီၤဝဲဒၣ်မ့ၣ်ပိၢ်နီၤ, ဒီးအဝဲခီၣ်ဒ့ဘၣ်ဒိဝဲဒၣ်မ့ၣ်ပိၢ်ဒီးအခီၣ်ဒ့တူၢ်ဝဲဒၣ်နီၤ, နထံၣ်အသိးလီၤနီၤ, ဘၣ်ဆၣ်ဒီးနီၤ, အဝဲတဲတၢ်ကစီၣ်ဖဲအံၤန့ၣ် လၢပှၤကွဲးဝဲန့ၣ်နီၤ, လၢ Facebook လီၤမ့ၢ်နီၤ, အဝဲတဝဲန့ၣ်နီၤ တသ့ၣ်ညါလီၤအဂ့ၢ်အဘါဘၣ်နီၤ, တသ့ၣ်ညါလီၤအဂ့ၢ်အဘါဘၣ်, ဒီးတဲဝဲဒၣ်ဒ်လဲၣ်မ့ၢ်နီၤ, တဲဒၣ်မ့ၢ်နီၤ, ယခီၣ်ဒ့အဝဲန့ၣ်ဟးဂီၤနာ်က့သ့ၣ်နီၤ, သုကမၤန့ၢ်ယၤခီၣ်ဒ့အတူၢ်မ့ၢ်ဧါနီၤ, သုတထုးထီၣ်ဒ်ယၤလၢသုးပူၤဘၣ်မ့ၢ်ဧါနီၤ, ယကမၤန့ၢ်ဒၣ်ခီၣ်ဒ့အတူၢ်ဒီးမ့ၢ်ဘျါက့ၤန့ၣ်နီၤ, ယကလဲၤဒုးက့ၤတၢ်နီၤ, အဃိသတးန့ၣ်နီၤ, ပှၤလၢအဟ့ၣ်လီၤသးသပှၢ်န့ၣ် ဟ့ၣ်လီၤသပှၢ်လီၤနီၤ, ပဝဲပအိၣ်လၢထံချၢကီၢ်ချၢန့ၣ် ပတဘၣ်ဟ့ၣ်လီၤပစုပခီၣ်ဘၣ်နီၤ, ဘၣ်ဆၣ်ဒီးနီၤ, မ့ၢ်သ့မ့ၢ်ဘၣ်န့ၣ် ဟ့ၣ်လီၤဝဲဒၣ်နီၤ, သုစုတိၢ်မၤဘူၣ်ဖိနီၤ, လၢပဒုးဝဲဒၣ်တန့ၢ်လီၢ် ပလဲၤတသ့လီၢ်န့ၣ်နီၤ, အဝဲသ့ၣ်တဖၣ်ဟ့ၣ်လီၤသးနီၤ, ဒီးပဟ့ၣ်လီၤလီၤတိၢ်မၤဘူၣ်ဖိလီၤန့ၣ် မ့ၢ်ဒၣ်တစဲးလီၤ, အဝဲသ့ၣ်ဘၣ်ဟ့ၣ်လီၤဝဲဒၣ်နီၤ, စုခီၣ်က့ၢ်ဝီၤမိၢ်ပှၢ်သ့ၣ်တဖၣ်နီၤ, အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါသုနီၤ, အဝဲန့ၣ် သုဝဲလၢသုသ့ၣ်ညါဝဲဒၣ်ခိၣ်နၢ်မ့ၢ်ဂ့ၤလၢတၢ်ဆၢကျၢအိၣ်န့ၣ် ယသ့ၣ်ညါလီၤနီၤ, သုဟ့ၣ်လီၤတိၢ်မၤဘူၣ်ထီဘိလီၤနီၤ, ဒီးအဝဲန့ၣ်နီၤ, တဘၣ်သးလီၤဘှံးလၢသုမၤတၢ်ဂ့ၤတဂ့ၤနီၤ, တၢ်လၢသုမၤသ့ၣ်တဖၣ်အံၤန့ၣ် လဲၤဝဲဒၣ်လၢသုပှၤကလုာ်အအိၣ်နီၤ, ဒီးတၢ်ကတိၤဒိထံၣ်တဲဝဲဒၣ်နီၤ, ပမ့ၢ်မၤတၢ်လၢပကစၢ်အဂီၢ်န့ၣ် ပသံအီၤန့ၣ် အက့ၤပိာ်ပခံလီၤမ့ၢ်ဧါနီၤ, ဘၣ်ဆၣ်ဒီးပမ့ၢ်မၤတၢ်လၢပှၤအါဂၤအဂီၢ်န့ၣ် ပမ့ၢ်သံဒၣ်လဲာ်အိၣ်တ့ၢ်ဝဲဒ်အံၤနီၤ, အဒိဒီပုၢ်ဝဲၢ်လၢဟ့ၣ်လီၤတိၢ်မၤဘူၣ်နီၤ, လၢ Green Bay တၢ်အိၣ်ဖှိၣ်မ့ၢ်ဂ့ၤ, Waukesha မ့ၢ်ဂ့ၤနီၤ, လၢအဝဲန့ၣ် ရှံဘှ့ကၣ်မ့ၢ်တၢ်လီၢ်သ့ၣ်တဖၣ်န့ၣ်နီၤ, တိၢ်မၤဘူၣ်သ့ၣ်တဖၣ်လဲၤလီၤဝဲဒၣ်လၢတၢ်ဆါဟံၣ်ဆါဒၢလၢပှၤသူၣ်ထီၣ်နီၤ, ဒီးဘၣ်သ့ၣ်သ့ၣ်သုတပာ်သူၣ်ပာ်သးဘၣ်, ဒီးတၢ်ဆါဟံၣ်ဝဲန့ၣ် ကအိၣ်သူၣ်လီၤသးဖးယံၤ, ဒီးပှၤလၢကဘၣ်ဘျုးဘၣ်ဖှိၣ်ဝဲသုမှံၤသုဘိဒီးပှၤသဝီဖိသ့ၣ်မတၤသ့ၣ်ကအိၣ်ဝဲနီၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်ဒိတခါလၢယဟ့ၣ်သုလီၤနီၤ. တၢ်ဘျုးကိးဂၤဒဲးနီၤ, ဒီးပကလဲၤဝဲဒၣ်တၢ်ကစီၣ်ဆူညါနီၤ, လၢအမ့ၢ်ဝဲဒၣ်ထံဒိၣ်ကီၢ်လဲၢ်တၢ်ကစီၣ်နီၤ. We stand with KNU, KNLA, KNDO, DKBA, we stand with General Nada, General Bawchaw, ဖူဘိဘိမံနီၤ, ဖူဘိကၠီၤတဲနီၤ, May God bless and protect and victory always နီၤ. ဒီးတမ့ၢ်ထဲလီၤလၢအဝဲန့ၣ် နီၢ်သးဘၣ်နီၤ, တၢ်လၢပထီဘိန့ၣ် နီၢ်ခိဒီးနီၢ်သးန့ၣ် လဲၤတဃဲၤမ့ၢ်နီၤ. အဃိသတးန့ၣ် လၢသုလဲၤဘူၣ်ထီၣ်ဘါယွၤနာ်က့ သးပ့ၤနီၣ်စံးကိးဝဲဒၣ်နီၤ ခိၣ်နၢ်သ့ၣ်တဖၣ်ဂ့ၤဂ့ၤ ဃ့ဘါထုကဖၣ်လၢအဝဲသ့ၣ်အဂီၢ်နီၤ, တဂၤလၢသုတၢ်စူၢ်တၢ်နာ်တဝဲ ခရံာ်ဖိမ့ၢ်ဘူၣ်ဒါမ့ၢ် တဂၤလၢအလီၢ်အကျဲတဝဲနီၤ, ဃ့ဘါထုကဖၣ်စ့ၢ်ကီးလၢအဝဲသ့ၣ်အဂီၢ် လၢကပူၤဖျဲးဝဲဒၣ်နီၤ, ကအိၣ်ဒီးတၢ်စိကမီၤခူသူၣ်လၢကစၢ်ယွၤဟ့ၣ်ဝဲဒၣ်အဝဲသ့ၣ်တဖၣ်န့ၣ်တက့ၢ်. တၢ်ဘျုးပကလဲၤဝဲဒၣ်ဆူညါတခါမ့ၢ်နီၤ, တၢ်ကစီၣ်ဆူညါအရ့ဒိၣ်အိၣ်အဃိန့ၣ် အိၣ်ခိးဒိကနၣ်တက့ၢ်. ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်.